ကဲ ဂီၤလၢအဂ့ၤ ဟါလၢအဂ့ၤနီၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ, ပှၤမံဂဲၤဆၢထၢၣ်ဒီး ထံၣ်လၢပှၤဟဲဆှၢန့ၢ်ကီးယၤ BBC တၢ်ကစီၣ်လၢအမဲရကၤ, ပှၤတဒုးတၢ်ယၤဆူၣ်မး ဆၢကတီၢ်ခဲအံၤလၢကီၢ်ချၢ, တဒုးတၢ်ယၤဆူၣ်မးတဘျီညါ, လၢအီစထြ့လယါ တၢ်ကစီၣ်ဆူၣ်မးဒီး ပှၤတဒုးတၢ်ယၤကဲထီၣ်ဖးန့ၣ်ဒီး လၢကလံၤကျါလီၤမး, ပှၤတၢ်ကစီၣ်ဒုးဆူၣ်မး ဘၣ်မၤယၤလဲၣ်သ့ၣ်ညါ, နာ်က့ဒ်မၤတဘၣ်ဘၣ်, တၢ်ဒုးတၢ်ယၤအိၣ်ဒီးဘၣ်ခီၣ်ဆၢဒီးဘၣ်ဒုးလီၤမး, မ့ၢ်ဧါနီၤ. အဃိန့ၣ်တမံၤတမံၤဟီဒီး ပအဲၣ်ဒိးတဲသးလၢ မၤတဘၣ်ဘၣ်, ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ အိၣ်ဒၣ်လၢသုဝဲသ့ၣ်တဖၣ်တၢ်ဆၢတဲာ်လီၤနီၤ, အိၣ်ဒၣ်သုဝဲသ့ၣ်တဖၣ်တၢ်ပဲာ်ထံနီၤဖးလီၤ. ယဲဒၣ်ပှၤဟဲ comment ယၤဂ့ၤဧါတဂ့ၤဧါ ယသ့ၣ်ညါဘၣ်နီၤ, ယကွၢ်ဒၣ်ဂ့ၤယလီၤမး, လၢယကစၢ်ဒီမုၢ်ဒီတကိးဒိၣ်, ဒ်မ့ၢ်စကါမူတဝဲဒၣ် သးဝဲန့ၣ် ပှၤ comment သးအဂ့ၤလဲၤလဲၤလီၤ, မ့မ့ၢ်ယၤဒီးဆၢဝံၤသိန့ၣ် ပှၤဟဲ comment ဒၣ်ဝဲ အၢသီအၢဒၣ်ဝဲ, တၢ်အံၤကီဒိၣ်ဘၣ်, ယတၢ်မၤအိၣ်ယကစၢ်မၤလီၤ. အဂ့ၤလီၤ ယတဲဘၣ်နီၤ, ပှၤမ့ၢ် comment လၢအဂ့ၤဒီး ပသးခုယ့ၣ်မ့ၢ်ဧါ, ပှၤမ့ၢ်တဆိၣ်နၤထုနၤဘၣ်ဒီး ပသးခုယ့ၣ်လီၤ. မ့ၢ်တၢ်ဂ့ၢ်ကီနီတမံၤဘၣ်. ပဆၢမုၢ်လၢ်လၢပှၤလဲၤ comment နၤန့ၣ် ကဂ့ၤယ့ၣ်လီၤမး, ပတဆၢမုၢ်လၢ်လၢပှၤကလဲၤ comment နၤလၢအၢသီယ့ၣ်ဘၣ်. မ့မ့ၢ်ယၤန့ၣ်တဘၣ်နီတမံၤဘၣ်, ဘ့ၣ်တီၢ်လံ, ကွၢ်လၢနကတဲအီၤ တဲ, တဲမ့ၢ်ဆူၣ်အီၤ, တၢ်ဂ့ၢ်ကီဒိၣ်ဘၣ်ယၤန့ၣ် ကွၢ်လၢနကကိးကိး, တကျ့ဧါ, တိၤပာ်, ဘျီဧါ, ဘၣ်နဘၣ်နဟူဧါ, ကွၢ်လၢနကစၢ်ဆၢတဲာ်သးလီၤ. ယဲဒ်ယတဲအၢတဲသီနၤဘၣ်မး လၢအဂုၤအဂၤ, ယတဲလီၤလၢန တၢ်ကစ့ၣ်တၢ်ကစီၣ်ဟဲဒီး မၤဂီၤဒီးကွၢ်ဒီးဆိကမိၣ်ဂီၤလီၤတံၢ်လီၤဆဲးစဲးဖိမးနီၤ, လၢယၤန့ၣ် နကတဲပှၤန့ၣ်တဲအီၤ တဘၣ်နဘၣ်, ဖဲန့ၣ်တၢ်ဆိကမိၣ်တၢ်သ့ၣ်ညါအိၣ်န့ၣ်တဲ, တၢ်ကူၣ်သ့တၢ်သးဆးအိၣ်ဒီးနၤ, နအဲၣ်ဘၣ် KTLA ဧါ နအဲၣ်ဘၣ်မတၤလဲၣ်တသ့ၣ်ညါဘၣ်, မ့ၢ်မၤအီၤတဲအီၤ, ဂဲၤဆၢထၢၣ်ဂုာ်ကျဲးစၢးအီၤ, တဲဒံးကရၢမိၢ်ပှၢ်လီၤပှီၤ, တဲဒံးကီၢ်သူလ့ၤလီၤပှီၤဝံၤလီၤနၤဝဲ, ဘၣ်နီတမံၤဘၣ်. အဃိတၢ်တမံၤတမံၤဟီဒီး ဖဲနတၢ်ဆိကမိၣ်ဘၣ်န့ၣ်ဒီးနတဲအီၤ ပတတဲအဲၣ်တဲသီနၤဘၣ်အံၤ, ဂုာ်ကျဲးစၢးတဲလၢအဂ့ၤကတၢၢ်ဟီ, ဖဲနတၢ်ကူၣ်သ့နတၢ်သးဆးအိၣ်န့ၣ်နီၤ, ပဝဲဒ်ဒီး ပတအဲၣ်ဒိးတဲနၤလၢအၢသီယံၤဘၣ်, ယမ့ၢ်ပှၤကညီဒ်သိးလီၤ. ဒီးယကွၢ်သးအီၤဒီး ယတမ့ၢ်ဖိသၣ်လၢယံၤဘၣ်, အိၣ်ဒီးဟံၣ်ဖိဃီဖိယံၤ, အဃိန့ၣ်တၢ်ဂ့ၢ်ကီဒိၣ်ဘၣ်, ယတဲနာ်က့ဒီး ယတလဲၤကိးနၤဒီးနီတထံၣ်ဘၣ်, ယတတဲဆဲးခွဲးနၤနီတထံၣ်ယံၤဘၣ်. အဃိန့ၣ်ဒီးအဲၣ်ဒိးတဲသး ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကတဲဒၣ်ဝဲ တဘၣ်နီတမံၤဘၣ်. အဃိန့ၣ် တၢ်လၢနတဲအီၤဒီး တၢ်လၢနဆိကမိၣ်ဘၣ်န့ၣ်န့ၣ် ဖဲလၢနတၢ်ကူၣ်သ့အိၣ်နတၢ်သးဆးအိၣ်န့ၣ်ဒီး ဂုာ်ကျဲးစၢးတဲတၢ်ဂ့ၤကတၢၢ် ပှၤလဲၤ comment နၤသ့ၣ်တဖၣ်ဒီးဂ့ၤဒၣ်ဝဲ. ဖဲယ comment ယ comment ယအိးထီၣ်ပှၤဟဲ comment ဒီဒူၣ်လီၤမး ယထံၣ်, တဘၣ်နီတမံၤဒီး တၢ်ဂ့ၢ်ကီဒိၣ်ဘၣ်ယၤန့ၣ်, မ့ၢ်ဧါ နအဲၣ်ဘၣ်နသုးခိၣ်ကျၢၢ်လၢနအဲၣ်ဘၣ်ယၤမ့ၢ်ဧါ, တဘၣ်နီတမံၤဘၣ်. ယတဲဃုာ်နၤလၢၤဘၣ်. ယတအဲၣ်ဟးဃုသးတၢ်အ့ၣ်လိာ်ဆိးက့ဒီး ပှၤမ့ၢ်လံၤမ့ၢ်ပှၢ်ဘၣ် ယတဲနၤဝံၤဒီးမ့ၢ်ဧါ. နတၢ်မၤအိၣ်န့ၣ်မၤအီၤ, ယထံၣ်မးန့ၣ် မၤနၢၤပျီ ထါကၢၢ်စိ, ကိးလီၤအမံၤထါကၢၢ်စိ အိၣ်လၢအီစထြ့လယါနံၣ်ဂီၤဆါတဖျၢၣ်ဒီး အဝဲ ပှၤပာ်လီၤယတၢ်ကလုၢ်လၢအပူၤကွံာ်သ့ၣ်တဖၣ် တၢ်လီၢ်လံၤသ့ၣ်တဖၣ်န့ၣ် ပှၤက့ၤမၤသီထီၣ်ယၤလၢအကျီအကျါ တဘၣ်နီတမံၤဘၣ်. ကွၢ်လၢသုကတဲ, ယဆိဝဲဘၣ်လဲၣ် ယဆိဘူၣ်, ပှၤဆိယခိၣ်ယနၢ်ဂ့ၤ ယဆိယခိၣ်, အသုခိၣ်သုနၢ်ကဘၣ်ဂ့ၤယသုမ့ၢ်ဧါ. အဲၣ်သုလိၤလိၤလီၤဒ်သိးပှၤရဲၣ်, တဘူၣ်ဘၣ်ဒီးတမ့ၢ်ယဘၣ်, မ့ၢ်ဧါ. သုတဲတၢ်သ့ဒီး ပတဲတၢ်ကဘၣ်သ့ယသးမ့ၢ်ဧါ, သုဆိပခိၣ်ပနၢ်ဂ့ၤဒီး ပဆိခိၣ်သုခိၣ်ပနၢ်ကဘၣ်ဂ့ၤဝဲယသုမ့ၢ်ဧါ. အဘၣ်မတၤယလီၤဆိတဂ့ၤ, ဘၣ်ပျံၤဘၣ်ဖုးတဘၣ်မ့ၢ်ဝဲလဲၣ်. သုအီၣ်မ့ၤပအီၣ်မ့ၤယလီၤမ့ၢ်ဧါ, သုသီဆ့ပသီဆ့ယလီၤဒီးမ့ၢ်ဧါ. တၢ်ဂ့ၢ်ကီဒိၣ်ဝဲ. အဃိန့ၣ်ဒ်သိးပှၤရဲၣ်အံၤ တၢ်ဂ့ၢ်ကီဒိၣ်ဘၣ်. ဒီးတဲဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်န့ၣ် တလိၣ်ဘၣ်ခုဃုဘၣ်, ပှၤသ့ၣ်တဖၣ်န့ၣ် သုလဲၤခုဃုန့ၣ် တၢ်ဘျုးအဃိတအိၣ်ဘၣ်. တမ့ၢ်လၢပကဒုးထံန့ၣ် ဒုးန့ၢ်ထံဒုးန့ၢ်ကီၢ်ဘၣ်. လၢ social media ပူၤ ပအ့ၣ်လိာ်သးန့ၣ် တၢ်အခီမ့ၢ်တအိၣ်ဘၣ်, ပတဲလီၤ. လၢတဲအီၤတကုသ့ၣ်န့ၣ် တဲဒၣ်ဝဲ တဲဒၣ်နၢၤ ဟ့ၣ်တဲလၢနၢၤ, လၢပထံလီၢ်ကီၢ်ပူၤန့ၣ် ပခိၣ်ပနၢ်မ့ၢ်ဂဲၤဆၢထၢၣ် မ့ၢ်ဒုးဒီးပသုးမုၢ်သံၣ်ဘိသ့ၣ်တဖၣ် မ့ၢ်ဒုးန့ၣ်ဘၣ်လံ. အဲၣ်ဒိးတဲသး ပှၤလၢအကဲဝဲဒၣ် ယ friend သ့ၣ်တဖၣ်န့ၣ် တၢ်ဂ့ၢ်ကီဒိၣ်ဘၣ်, ပကဟ့ၣ်အီၤ show မး, တၢ်နၢၤန့ၣ် ပတဟံးဘၣ်, ပမ့ၢ်ဟံးတၢ်နၢၤန့ၣ် ပကဘၣ်ဟံးလၢ ထံလီၢ်ကီၢ်ပူၤတၢ်နၢၤလီၤ. မ့ၢ်လၢထံလီၢ်ကီၢ်ချၢသ့ၣ်တဖၣ်အံၤ ပတဟံးတၢ်နၢၤဘၣ်. ပတဲတၢ်လိၤလိၤလီၤ. ပကဟ့ၣ်အီၤလၢ social media ပူၤဒီး ပကဟ့ၣ်လၢနၢၤမး နၢၤဒၣ်ဝဲတဲဒၣ်ဝဲ, စးထီၣ်တန့ၣ်ဆူမဲာ်ညါ ယကတဲတၢ်လၢအဂၤသ့ၣ်တဖၣ်လီၤ. မ့ၢ်ဘၣ်ဃးလၢ center လၢပျၢၤနၤအံၤသ့ၣ်ဂ့ၤ ယကအိၣ်ဘှံးအသးလီၤ. တၢ်ဘျုးအဖိတအိၣ်လၢၤဘၣ်. တမ့ၢ်လၢကျိၣ်စ့ပှၤကနံၣ်ဘၣ်လၢၤဘၣ်. အဃိန့ၣ် ကွၢ်လၢပှၤကမၤကွၢ်လၢပှၤကအီၣ်, ယဆၢတဲာ်လီၤယသးလံ. ဘၣ်ဃးလၢ စဲမုၢ်စဲထၢၣ်န့ၣ် ယတကီကးထီၣ်လၢၤဘၣ်. အဃိန့ၣ်န့ၣ် တၢ်ဘျုးအဖိတအိၣ်ဘၣ်. ဃိန့ၣ် ဒီပုၢ်ဒီဝဲၢ်တံၤဖိသကိးဖိလၢကီၢ်ကၠီၣ်တဲၣ်ဝံၤသ့ၣ်တဖၣ် ကိးဒ်နီၢ်ဂၤဒဲး, ဒ်သိးပတဲတ့ၢ်ဒၣ်ပူၤကွံာ် ပတဲတကိးဘၣ်တၢ်သ့ၣ်တဖၣ်, ပျဲဝံၤအီၤ, တမ့ၢ်လၢမၤဝဲနံၤမၤဝဲလီၤလၢၤဘၣ်, အိၣ်ဒၣ်ဘျံးခိၣ်ဘျံးခံဘျံးဒံးဘျံးညါလီၤ. အဃိန့ၣ် ပတခုခုလၢၤဘၣ်. ပှၤအီၣ်ဧါတအီၣ်ဧါဒီးသ့ၣ်ညါလၢၤဘၣ်, ကွၢ်လၢပှၤကမၤ ကွၢ်လၢပှၤကလဲၤ ကွၢ်လၢပှၤကတဲ, ပကွၢ်ဒီးယၤန့ၣ်လီၤ. ခိးကွၢ်လၢဆၢကတီၢ်မ့ၢ်ဘၣ်မုၢ်နံၤခံကတၢၢ် အဆၢမ့ၢ်ဖျါဒ်လဲၣ်လဲၣ်လီၤဒီး ပသူၣ်မံပသးမုာ်လီၤ. အဲၣ်ဒိးတဲသးပုၢ်ဖိဝဲၢ်ဖိတံၤဖိသကိးဖိ လၢထံချၢကီၢ်ချၢသ့ၣ်တဖၣ်နာ်က့ သုမၤစၢၤတၢ်သ့ၣ်တဖၣ်နာ်က့ဒီး ဒ်သိးသုဟဲကွၢ်ယၤဖိသ့ၣ်တဖၣ်နာ်က့သ့ၣ်ဂ့ၤ, တဘၣ်နီတမံၤဘၣ် သူၣ်မံထွဲသးမံထွဲအီၤလၢသုမၤဘူၣ်တၢ်အပတီၢ်န့ၣ် သုနံၤတၢ်ဘူၣ်လီၤ သုနံၤတၢ်ဆိၣ်ဂ့ၤလီၤ တဘၣ်နီတမံၤဘၣ်မ့ၢ်ဧါ. ဆိကမိၣ်ထွဲလၢာ်တဂ့ၤ, တၢ်လၢပမၤဘူၣ်လီၤန့ၣ်လၢာ်ဒၣ်ဝဲ ပှၤလၢပှၤကမၤပှၤကအီၣ်, ပျဲအီၤပှၤသ့ၣ်တဖၣ်န့ၣ် တဘၣ်နီတမံၤဘၣ်. တလိၣ်လၢပာ်ဒ့ၣ်ပာ်ကမၣ်အီၤဘၣ်, တၢ်ခီမ့ၢ်တအိၣ်ဘၣ်လၢပဂီၢ်န့ၣ်, နတဲနာ်က့ဒၣ်န့ၣ် အိၣ်လီၤပှၤကဟဲဆိၣ်နၤ အိၣ်လီၤပှၤကဟဲတုၤနၤ အိၣ်လီၤပှၤဟဲတဲတရီတပါနၤလီၤ. ပှၤသ့ၣ်တဖၣ်အံၤ ပှၤကတရၤရၤမး ထံချၢကီၢ်ချၢ မ့ၢ်ထံလီၢ်ကီၢ်ပူၤတဂၤ အီၣ်ဒီးကီၢ်တဘူၣ်ဘၣ် ပသ့ၣ်ညါကၠီလံ. အဃိန့ၣ်န့ၣ်ဒီး ကတဲဒၣ်ဝဲ ကမၤဒၣ်ဝဲ, ကအီၣ်ဒၣ်ဝဲ ကလဲၤဒၣ်ဝဲ, ပဝဲပကဟ့ၣ်တၢ်ဆိခဲလၢာ်လီၤ. ဘၣ်မနုၤပခိၣ်ပနၢ်တဲပှၤယံၤ, ပဝဲပအိၣ်ဒီးပခိၣ်ပနၢ်, ပအိၣ်ဒီးပပဒိၣ်ပပှၢ်, အဃိန့ၣ် ပဘၣ်ဒိကနၣ် ပခိၣ်ပနၢ်ပပဒိၣ်ပပှၢ် ပှၤဘၣ်မူဘၣ်ဒါသ့ၣ်တဖၣ်အကလုၢ်လီၤ. အဃိန့ၣ် အဲၣ်ဒိးတဲသး ဒ့ဒ့မုၢ်သုးက့လွံၢ်မနုၤနာ်က့ တၢ်စံးတၢ်ကတိၤလၢကတိၤလၢအလီၤကတိၤန့ၣ်ကတိၤယါဒဲး မ့ၢ်တကတိၤ မ့ၢ်တကြၢးကတိၤတဘၣ်ကတိၤလၢၤဘၣ်. တဲလၢတၢ်လဲၤထီၣ်လဲၤထီအဂီၢ်ဘၣ်လံ. လၢတဲပှၤသ့ၣ်တဖၣ်န့ၣ် တဲဒၣ်ဝဲလၢအနၢၤန့ၣ် အနၢၤလၢကီၢ်ချၢလီၤ. တဲသုလိၤလိၤလီၤ. ယမ့ၢ်တဲသုညါသုဒွးဘၣ်လီၤ. မ့ၢ်လၢထံလီၢ်ကီၢ်ပူၤန့ၣ် တဘၣ်ဆိကမိၣ်လၢအကနၢၤတဂ့ၤ. ပတဲဒၣ်လိၤလိၤဖိလီၤ. သုယူၤလီၤလၢကီၢ်ချၢလီၤ ခီမ့ၢ်တအိၣ်လၢၤဘၣ်. တလိၣ်တပၢၢ်လၢခိၣ်နူာ်ပူၤလၢၤဘၣ်. အဃိန့ၣ် အဲၣ်ဒိးတဲသးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ, ပှၤလၢအဲၣ်ဘၣ် KNLA ပှၤလၢအဲၣ်ဘၣ် KNDO ပှၤလၢအဲၣ်ဘၣ်တၢ်ကရၢကရိထံလီၢ်ကီၢ်ပူၤသ့ၣ်တဖၣ်န့ၣ်, တူၢ်ဆူၣ်ဝံၤသုသးဟီ ကတဲနၢၤဒၣ်ဝဲဟ့ၣ်နၢၤအီၤ, ဟ့ၣ်နၢၤအီၤဟီ. အဃိန့ၣ် ယဆၢတဲာ်လီၤသးလံမး သးဒ်န့ၣ်ဒီးဆူမဲာ်ညါ, ယဟ့ၣ်နၢၤသုကိးဂၤဒဲးလီၤ. သုတဝဲလၢသုကတဲမ့ၢ်ဧါ, လၢအီစထြ့လယါတဂၤ ပိာ်ခွါတဂၤန့ၣ် ဟ့ၣ်နၢၤဝံၤအီၤဆူဘၣ်န့ၣ် ကတဲဒၣ်ဝဲ ကွၢ်လၢအဆိၣ်ဖုဘီယူၤဆူဂၤန့ၣ်, အဆိၣ်သုးခိၣ်ဒးဘီ အတဲဆူးတဲဆါကီၢ်သူလ့ၤခိၣ်နၢ် ဆိဘျီၣ်ဝဲအမဲာ်အနါသ့ၣ်တဖၣ် ပျဲအီၤ, ဘၣ်နီတမံၤဘၣ်, ပျဲနၢၤဝံၤအီၤလၢကီၢ်ချၢန့ၣ် ဟံးတၢ်နၢၤလီၤမး ဟံးအနၢၤနာ်က့ အဘျုးအဖှိၣ်တအိၣ်ဘၣ်လၢအဂီၢ်န့ၣ် တၢ် comment န့ၣ် ဟဲ comment ဒၣ်ဝဲ ဘၣ်နီတမံၤဘၣ်. ယဲန့ၣ်ပှၤ comment ကွၢ်လၢပှၤ comment ကဲ, တၢ်လၢပှၤ comment န့ၣ် အိၣ်အါဂၤအါမံၤအါမံၤ အိၣ်လၢအဒုးအ့ၣ်လိာ်ဆိးက့လိာ်သး နပၢၤသးမ့ၢ်တန့ၢ်ဘၣ်န့ၣ် ကဲထီၣ်ဒၣ်တၢ်အ့ၣ်လိာ်ဆိးက့လီၤ. ပတကွၢ်တၢ် comment ဂ့ၤဘၣ်, ကွၢ်လၢပှၤ comment, comment အအၢအီၤဒီးပှၤထံၣ်လီၤ comment အဂ့ၤဒီးပှၤထံၣ်လီၤ ယပာ်သးယါလီၤမး တၢ်ဂ့ၢ်ကီတအိၣ်နီတမံၤဘၣ်. အဃိန့ၣ် မ့ၢ်တဲသးဒီပုၢ်ဒီဝဲၢ်သ့ၣ်တဖၣ်ကိးဒ်နီၢ်ဂၤဒဲး ဆၢကတီၢ်ဘၣ်လံလၢပဝဲလၢ သုအဲၣ်ဘၣ်ဒံးသုခိၣ်သုနၢ် သုအဲၣ်ဘၣ်ဒံးသုသုးမုၢ်သံၣ်ဘိသ့ၣ်တဖၣ်န့ၣ် ဂဲၤဆၢထၢၣ်လၢတၢ်ဃူတၢ်ဖိး, ပှၤလၢ KTLA အဖှဲးဒိၣ်န့ၣ် ကတဲဒၣ်ဝဲကမၤဒၣ်ဝဲ ပျဲတဲအီၤ ပျဲမၤအီၤ ဖဲအကစၢ်ဆိကမိၣ်ဝဲဘၣ်န့ၣ် စးထီၣ်လၢအခိၣ်ကျၢၢ်တုၤလၢပှၤလၢအဆံးကတၢၢ်တဂၤန့ၣ် ကမၤဒၣ်ဝဲကအီၣ်ဒၣ်ဝဲ, ဖဲအတၢ်သ့အတၢ်ဆိကမိၣ်အိၣ်ဝဲန့ၣ်, ပတပၢလၢပခိၣ်နူာ်ပူၤလၢၤဘၣ်. အဃိန့ၣ်ဝဲန့ၣ် ပတဲပျီဖိလီၤ. တၢ်လၢအနၢၤတမံၤန့ၣ် ပကဟံးလၢထံလီၢ်ကီၢ်ပူၤလီၤ. ထံချၢကီၢ်ချၢတၢ်အနၢၤန့ၣ် ပတဟံးဘၣ် ပတဲလီၤလိၤလီၤ. လၢ social media ပူၤ တၢ်လၢဘၣ်ဘျီးဘၣ်ဒါဒီး ပကဟံးတၢ်လၢအနၢၤန့ၣ် ပတမၤဃုာ်ဘၣ်. ပတပၢလၢခိၣ်နူာ်ဘၣ်. ပကဘၣ်လူၤလၢထံလီၢ်ကီၢ်ပူၤတၢ်အိၣ်သးခဲအံၤ, ပခိၣ်ပနၢ်တၢ်ဖံးတၢ်မၤ, ပခိၣ်ပနၢ်တၢ်လဲၤကျဲ, ပခိၣ်ပနၢ်တၢ်ဂဲၤဆၢထၢၣ်, ပသုးမုၢ်သံၣ်ဘိသ့ၣ်တဖၣ်တၢ်ဖံးတၢ်မၤ, ပကဘၣ်ကွၢ်လၢန့ၣ်လီၤ. မ့ၢ်တဲပလၢၢ်တဲနာ်က့န့ၣ် တလိၣ်လၢသုသူၣ်ဒ့ဒီသးဒ့ဒီဘၣ်. ကတဲဒၣ်ဝဲ, အဲၣ်ဒိးတဲသးတကုသ့န့ၣ်, တလိၣ်လဲၤတဲဃုာ်တဲဂီၢ်လၢၤဘၣ်. အဲၣ်ဒိးတဲသးကညီဖိလၢအဲၣ်ဘၣ်ဒံးအခိၣ်အနၢ်သုးမုၢ်သံၣ်ဘိ, ဂဲၤဆၢထၢၣ်ကညီဒီကလုာ်စၢဖှိၣ်ကရၢသ့ၣ်တဖၣ်န့ၣ်, မ့ၢ်လၢကီၢ်သူလ့ၤန့ၣ် အိၣ်တဘ့ၣ်လီၤလၢယဂီၢ်န့ၣ် တအိၣ်ခံဘ့ၣ်သၢဘ့ၣ်, နီၣ်တယၢ်န့ၣ်အိၣ်တဘ့ၣ်လီၤ, နီၣ်တယၢ်တအိၣ်ခံဘ့ၣ်သၢဘ့ၣ်ဘၣ်လၢယဂီၢ်န့ၣ် ယတဲလီၤလိၤလိၤဖိလီၤ. အဝဲန့ၣ် ပရဲဒိၣ်ဟဲတဲသုပျီလီၤ. အဃိန့ၣ်န့ၣ်ဒီး ပှၤလၢဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ် ဂဲၤဆၢထၢၣ်အီၤ, ပှၤလၢအကိးလူကိးဖှါတၢ်သ့ၣ်တဖၣ် ကိးလူကိးဖှါဒၣ်ဝဲ, ပၢလၢခိၣ်နူာ်ပူၤတဂ့ၤ, ပျဲနၢၤအီၤ ပျဲတဲအီၤ ကိးဒၣ်ဝဲ ဆိဒၣ်ဝဲ ထုဒၣ်ဝဲ တဘၣ်န့ၣ်ဘၣ်, ကွၢ်လၢကမၤ ကွၢ်လၢကအီၣ်ဒၣ်ဝဲ, အဃိန့ၣ် တဘၣ်ပၢလၢခိၣ်နူာ်ပူၤဘၣ် ဖဲအတဲသးယဲန့ၣ် မ့ၢ်ဝဲဒၣ် ပတူၢ်ဆူလံမး ပှၤတၢ်တဖုလဲၤတဲဝဲတဘူၣ်ဘၣ် လဲၤတဲဟဲမီၤဒၣ်ဒီး ပိာ်မုၣ်ဒီးပိာ်ခွါဒီဂီၢ်ဒီဂီၢ်တထံၣ်ဂီၢ်န့ၣ် ပှၤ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  မၤတဂ့ၤလီၤ. တလိၣ်လဲၤထိၣ်ဟူးဘၣ်. အဃူန့ၣ် အဃူမးန့ၣ် အဃူလၢတၢ်လဲၤထီၣ်လဲၤထီတအိၣ်ဘၣ်, အဃူလၢတၢ်ကဲဘျုးလၢထံလီၢ်ကီၢ်ပူၤ လၢထံဖိကီၢ်ဖိကမျၢၢ်ဖိအဂီၢ်တအိၣ်ဘၣ်. ပတဲသ့ပတဲဘူးလီၤ. အဃူန့ၣ် အဃူလီၤလၢကီၢ်ချၢလၢ social media အပူၤလီၤ. ဘူးဒီးန့ၣ် ဘူးလီၤမးလၢ social media အပူၤလီၤမး. အဃိန့ၣ် ယအဲၣ်ဒိးတဲသးလၢတလိၣ်ဘၣ်မၤဃုာ်လၢၤဘၣ် ဒီပုၢ်ဒီဝဲၢ်သ့ၣ်တဖၣ်, တူၢ်ဆူၣ်ဝံၤသုသးန့ၣ်, ဘၣ်ဃးလၢစဲမုၢ်စဲထၢၣ်သ့ၣ်တဖၣ်နာ်က့ တူၢ်ဆူၣ်သုသးခဲလၢာ်န့ၣ်, တလိၣ်လၢဘၣ်မၤဃုာ်မၤဂီၢ်သးလၢၤဘၣ်. အိၣ်လၢတဂၤလၢလီၢ်ကျဲတဂၤသန့ၣ် ကွၢ်ဒီးကယဲန့ၣ်ဘၣ်လံ. ခီလၢအသုဝဲသ့ၣ်ကမၤကအီၣ်ဝဲဒၣ်, ပမၤသးလၢတဘၣ်ဃူဘၣ်ဃးလၢၤဘၣ်, ပကွၢ်ဒီးဒီးတဘျီဝံၤလီၤ. ခီလၢအသုဝဲမၤဝဲကသ့အီၣ်ဝဲကသ့, ပဘၣ်ဂဲၤဆၢထၢၣ်ဒီး ပဘၣ်ဆိကမိၣ်လၢပသုးမုၢ်သံၣ်ဘိခဲအံၤ လၢအိၣ်လၢတၢ်မဲာ်ညါသ့ၣ်တဖၣ်မ့ၢ်ဂ့ၤ, တၢ်လီၢ်ခံသ့ၣ်တဖၣ်မ့ၢ်ဂ့ၤ, ပှၤလၢဂဲၤဆၢထၢၣ်လၢဒုးလၢထံအကီၢ်ပှၤကလုာ်အဂီၢ်သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် ပကဘၣ်က့ၤဆိကမိၣ်လၢန့ၣ်တကပၤလီၤ. ပမ့ၢ်အိၣ်တပူၤတလိၣ်ပဒဲဒုးတပ့ၢ်ဘၣ် ပဘၣ်ထိၣ်ဃူထိၣ်ဖိးသးလီၤ. ပှၤဝဲဒိၣ်မ့ၢ်ဃူဒီးဃူ မ့ၢ်တဃူဝဲဒီးဝံၤ တဘၣ်နီတမံၤမ့ၢ်ယၤ, ကွၢ်ဒီးက့ၤအီၤတဘျီန့ၣ် ကမ့ၢ်တၢ်လၢအဂ့ၤကတၢၢ်လီၤ. တၢ်ဒိၣ်ဒၣ် နကကွၢ်တုၤလၢ အတၢ်အိၣ်ဖှိၣ်သရၣ်သရၣ်ဒိၣ်မးလၢဒၣ်ပာ်ခဲလၢာ်လီၤယၤဒၣ် မၤဘၣ်ဝဲလၢ ဟ့ၣ်ကွ့ဖးလၢသးထဲတၢ်စံးတၢ်ကတိၤလၢလီၤရၢလီၤစၢၤလဲၤလဲၤလီၤဒီး အဃိန့ၣ်န့ၣ် တဘၣ်ပၢလၢခိၣ်နူာ်ဘၣ် ပတဲသးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကွၢ်သုအသုဝဲသ့ၣ်ကလဲၤ ကွၢ်လၢအသုဝဲသ့ၣ်ကမၤ ကွၢ်လၢအသုဝဲသ့ၣ်ကအီၣ် တဲဃုာ်တဲဂီၢ်လီၤတဂ့ၤ ပျဲဂီၤဟီ လဲၤ တလိၣ်မၤဘံဘူသးဘၣ် ပခိၣ်ပနၢ်လၢတဲဝဲဒ်န့ၣ်လီၤ မၤဘံဘူသးခီပညီတအိၣ်ဘၣ်တဲဝဲ မၤထီၣ်ကပၢၤတဂ့ၤ အဃိန့ၣ် ပတမၤထီၣ်ပကပၢၤဘၣ် ပခိၣ်ပနၢ်သိၣ်ပှၤလၢအဂ့ၤလီၤ ပခိၣ်ပနၢ်တသိၣ်ပှၤလၢအအၢဘၣ် ဝဲပခိၣ်ပနၢ်မ့ၢ်ပှၤလၢအဂ့ၤ ပခိၣ်ပနၢ်မ့ၢ်ပှၤခရံာ်ဖိ အဃိန့ၣ် ပခိၣ်ပနၢ်သိၣ်ပှၤလၢအဂ့ၤလီၤ ပတဲသးယဲန့ၣ် အဃိန့ၣ် တၢ်လၢတကြၢးတဘၣ်ဘၣ်သ့ၣ်တဖၣ်န့ၣ် ပတုာ်ဝဲအီၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် တမ့ၢ်တၢ်လၢအဘျုးအဖှိၣ်ကဲဘျုးကဲဖှိၣ်လၢပဂီၢ်ဘၣ်. အဃိန့ၣ် ယဟဲဒီးယတဲပၠးက့ၤသုဒ်န့ၣ် သုတၢ်ကျဲတဘိန့ၣ် ကမ့ၢ်ကျဲလၢအဂ့ၤကတၢၢ်လီၤ. လၢအသုဝဲသ့ၣ်ကဆိတၢ် လၢအသုဝဲသ့ၣ်ကတဲတၢ် လၢအသုဝဲသ့ၣ်ကမၤဒ်လဲၣ် ကမၤဒၣ်ဝဲ ကအီၣ်ဒၣ်ဝဲ ကလဲၤဒၣ်ဝဲ ပှၤလၢကမၤ ဝဲတၢ်လၢအရ့ဒိၣ်တမံၤန့ၣ် ခဲအံၤန့ၣ် လၢပခိၣ်ပနၢ်တၢ်ဂဲၤဆၢထၢၣ်လီၤ. ပသုးမုၢ်သံၣ်ဘိတၢ်ဂဲၤဆၢထၢၣ်သ့ၣ်တဖၣ်လီၤ. ပကဘၣ်ကွၢ်န့ၣ်တဖၣ် ပကဘၣ်ဆီၣ်ထွဲန့ၣ်တဖၣ်လီၤ. ပှၤတဲတၢ်လၢထံလီၢ်ကီၢ်ပူၤ မ့ၢ်အစုဟူးအခီၣ်ဟူး အမ့ၢ်အမၤတၢ်န့ၣ် သုသ့ၣ်ညါခဲလၢာ် သုကွၢ်ကၠိလီၤန့ၣ်. အဃိန့ၣ် ယအဲၣ်ဒိးတဲပၠးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် စးထီၣ်ဒ်ဆူမဲာ်ညါ မ့ၢ်ဘၣ်ဃးလၢ KTLA တၢ်ကရၢကရိန့ၣ်လံၤတက့ၢ်. ယတတဲဆူးတဲဆဲးနီတမံၤနီတဂၤဘၣ်. ယဟံၣ်ဖိဃီဖိ ယဒူၣ်ဖိထၢဖိ ယပုၢ်ဖိဝဲၢ်ဖိ နာ်က့တအဲၣ်ဝဲစ့ၢ်ကီးဘၣ်. တလိၣ်ဘၣ်လဲၤတဲဘူးဘၣ်တဲဝဲ နတဲနာ်က့တၢ်အခီပညီတအိၣ်ဘၣ် ပှၤသ့ၣ်တဖၣ်န့ၣ် တၢ်သ့ၣ်ညါလီၤသးလံဒီး တနၢၤဘၣ်လံန့ၣ် အဲၣ်ဒိးဘျၢသးလၢအနၢၤ တၡိလံန့ၣ် တဟ့ၣ်တၢ်ၡိဘၣ်အပူၤယဲန့ၣ်န့ၣ်. အဃိယအဲၣ်ဒိးတဲသးကညီဖိသ့ၣ်တဖၣ်ကိးဒံနီၢ်ဂၤဒဲး ပကဘၣ်ဆိကမိၣ်အံၤ ပကဘၣ်ဂုာ်ကျဲးစၢး ပကဘၣ်ကွၢ်လၢပထံလီၢ်ကီၢ်ပူၤတၢ်အိၣ်သးခဲအံၤလီၤ. မ့ၢ်ထံလီၢ်ကီၢ်ခဲ ပခိၣ်ပနၢ်မၤဒ်လဲၣ် ပခိၣ်ပနၢ်ဂဲၤဆၢထၢၣ်ဒ်လဲၣ်န့ၣ် ပကဘၣ်ကွၢ်သးလၢအရ့ဒိၣ်တမံၤ. ပလီၢ်ကီၢ်န့ၣ်ထံသဘျ့ကီၢ်သဘျ့န့ၣ် ပကဘၣ်ဒုးတၢ် ပလီၢ်ကီၢ်ထံသဘျ့ကီၢ်သဘျ့န့ၣ် ပကဘၣ်ထိၣ်ဃူထိၣ်ဖိးသးလီၤနီၢ်ကီၢ်န့ၣ်. အဃိန့ၣ် ပခိၣ်ပနၢ်တဲဝဲအသိးန့ၣ် ပကနၣ်ဘၣ်လီၤ မ့ၢ်တၢ်လၢအဂ့ၤကတၢၢ်လီၤ. အဃိယတဲသးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ စးထီၣ်တနံၤဆူမဲာ်ညါန့ၣ် ယတူၢ်ဆူလံ ကွၢ်ပှၤသ့ၣ်တဖၣ်န့ၣ်မၤတပ့ၢ်ဘၣ်. မ့ၢ်ဒီးနတဲလၢ social media ဒီးအသ့လၢ အသ့လၢ အတပှဲၤထီၣ်ဃ့တပှဲၤထီၣ်ကုဘၣ်ဒီး အသ့သ့စံးသ့ကတိၤလီၤမးဝဲတဲ တမ့ၢ်လၢ ကဒုးန့ၢ်ထံကဒုးန့ၢ်ကီၢ်ဘၣ်. ကွၢ်လၢ social media ပူၤဒီး အသုဝဲသ့ၣ်ဒီး ကွၢ်ဝဲတၢ်မိၣ်တဲအသးန့ၣ် မ့ၢ်ဧါ အိၣ်ဘၣ်လၢထံချၢကီၢ်ချၢအတၢ်ဘူၣ်ဂ့ၤတၢ်ဝံဂ့ၤလီၤ. အဃိန့ၣ်ဒီး ကွၢ်လၢကတဲဒၣ်ဝဲ ပျဲတဲအီၤ တၢ်တဂၤတၢ်ခွဲးတၢ်ယာ်လီၤ. အဃိန့ၣ် အတဲဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် တလိၣ်ဘၣ်တဲဃုာ်တဲဂီၢ်လၢၤဘၣ်. ပမ့ၢ်တဲန့ၣ် စးန့ၣ်ဆူမဲာ်ညါ ပမ့ၢ်တဲန့ၣ် ပကတဲလၢပကစၢ် ထံလီၢ်ကီၢ်ပူၤတၢ်အိၣ်သး ပခိၣ်ပနၢ်သုးဒူသ့ၣ်တဖၣ်အဂဲၤဆၢထၢၣ် အတၢ်ဖံးတၢ်မၤ ပကဘၣ်တဲန့ၣ်လီၤ. မ့ၢ်ဘၣ်ဃးလၢ စဲမုၢ်စဲထၢၣ်န့ၣ် တလိၣ်ဘၣ်ကီၢ်ကးလၢၤဘၣ် တၢ်ဘျုးအဖှိၣ်တအိၣ်လၢၤဘၣ်. ပှၤတဲယၤတဘျုးဂၤလံ တမ့ၢ်တဂၤဘၣ်. သုဟဲ comment ယၤမ့ၢ်ဂ့ၤဒီးဂ့ၤလီၤယၤန့ၣ် တဘၣ်န့ၣ်ဘၣ် ဒီပုၢ်ဒီဝဲၢ်တံၤဖိသကိးဖိသရူးသရၣ်သ့ၣ်တဖၣ်နီၤ သုဟဲ comment ယၤမ့ၢ်တဂ့ၤဘၣ်ဒီး တဂ့ၤဘၣ်န့ၣ် တဘၣ်နီတမံၤဘၣ်ဒ်သိးယၤန့ၣ် တၢ်ဂ့ၢ်ကီတနီတမံၤဘၣ်. တမ့ၢ်လၢယဘၣ်ကွၢ်လၢပှၤဟဲ comment ယၤဂ့ၤလဲၣ်လဲၣ် ပှၤဝဲန့ၣ် ပှၤလဲၤ comment တဂ့ၤတဝါဘၣ် ဆိကမိၣ်လၢခိၣ်နူာ်ပူၤတဂ့ၤနီၤဝဲ တၢ်ဘျုးတအိၣ်ဘၣ်. ပတပၢလၢပခိၣ်နူာ်ဘၣ်ဒီးဒ်န့ၣ် ယမၤဘၣ်တၢ်လၢာ်လံ. ယမ့ၢ်ယဆိကမိၣ် တၢ်တပှၢ်ဒီးပှၤဟဲ comment ဒၣ်အိၣ်အမျိုးမျိုးပှၤ နလူၤလၢတၢ်သ့ၣ်တဖၣ်န့ၣ်ဒီး အခီပညီတအိၣ်ဘၣ်. အခီပညီတအိၣ်ဘၣ်. ပှၤတနီၤနီၤဟဲ comment ဒၣ်န့ၣ် ပှၤဒုးအ့ၣ်လိာ်ဆိးက့ဒီး နကဘၣ်အ့ၣ်လိာ်သးယဲန့ၣ် နကဘၣ်တဲယဲန့ၣ် နကဘၣ်မၤယဲန့ၣ် အိၣ်အမျိုးမျိုး. မ့မ့ၢ်ပုၢ်ဖိဝဲၢ်ဖိတနီၤနီၤဒီး ဟဲဟ့ၣ်ဂံၢ်ဘါနၤလီၤ. အဂ့ၤလီၤ အဘၣ်လီၤ လဲၤကန့ၣ် မၤကန့ၣ် အီၣ်ကန့ၣ် အိၣ်ဒီးယိယိဖိတဒူၣ် ပှၤသ့ၣ်တဖၣ်န့ၣ် အဲၣ်တၢ်ဃူတၢ်ဖိး. မ့ၢ်လၢပှၤဟဲတဲဝဲ ပှၤဝဲန့ၣ် ကၠီၤသူဝဲတဂ့ၤဘၣ်, ကၠီၤဝါဝဲန့ၣ်တဂ့ၤဘၣ်, တပီၢ်ပီၢ်ကျဲဘၣ်, တၢ်သ့ၣ်တဖၣ်န့ၣ် ပှၤကညီတဒုးအ့ၣ်လိာ်ဆိးက့လိာ်သးတၢ်, ယဆိကမိၣ်ပှဲၤလီၤ. အဃိန့ၣ် ပှၤဟဲ comment ယၤန့ၣ် ပမ့ၢ်တဲလၢပကစၢ်ဆိကမိၣ်ဘၣ်န့ၣ် ပှၤဟဲ comment ဘၣ်န့ၣ်အဂ့ၤက့ၤ, ပပုၢ်ဖိဝဲၢ်ဖိသ့ၣ်တဖၣ်ဟဲ comment ဘၣ်န့ၣ် အဂ့ၤဒီဒူၣ်ယံၤလီၤ. နာ်က့န့ၣ် ပှၤကညီန့ၣ် ပှၤအဲၣ်ဘၣ်တကၠီဘၣ်, ယၤန့ၣ် ပှၤအဲၣ်ယၤတလၢာ်ခဲလၢာ်ဘၣ် တကၠီခဲလၢာ်ဘၣ်, ပှၤကလုာ်န့ၣ် အိၣ်ဒီဒူၣ်, အဝဲဒၣ်နာ်က့န့ၣ် ပှၤလဲၤအဲၣ်ဘၣ်န့ၣ် တလၢာ်တကၠီဘၣ်, အကဘၣ်သ့ၣ်ညါလီၤသးယံၤလီၤ မ့ၢ်ဧါ. ယဲယကဲပၢ်တဂၤလံအဃိန့ၣ် ယသ့ၣ်ညါလီၤယသးလီၤ. ပှၤလၢအဲၣ်ဘၣ်ပှၤဒီးအိၣ်, ပှၤလၢသးဟ့ပှၤဒီးအိၣ်, မ့ၢ်ဧါ. အဃိန့ၣ် ပဘၣ်ဆိကမိၣ်ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ကိးဒံနီၢ်ဂၤဒဲး, ပှၤကညီတဂၤ နကမၤတၢ်ဘၣ်ပှၤသးခဲလၢာ် နမၤတဘၣ်ဘၣ်. ပမၤတၢ်အဘၣ်အိၣ်ကမၣ်အိၣ်လီၤ. ဘၣ်ဆၣ်သနာ်က့ တၢ်ဂ့ၢ်ကီတအိၣ်ဘၣ်, ကွၢ်လၢအသုဝဲသ့ၣ်န့ၣ် ကမၤဒီး ပကကွၢ်ဒီးကွၢ်ခါဆူမဲာ်ညါ ပအဲၣ်ဒိးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် 2024 လံ, 2024 ထီၣ်ဝဲဒၣ် ယဲၢ်သီဃုသီလံ, ခံလါဖဲလံ. အဃိန့ၣ် ပခိးကွၢ်က့ၤဆူမဲာ်ညါ 2024, 2025 မ့ၢ်တၢ်ကမၤအသးဒ်လဲၣ်န့ၣ်န့ၣ် ပကဘၣ်ဆိကမိၣ်က့ၤ. တၢ်ကမၤသးဒ်လဲၣ်န့ၣ် ပဘၣ်ဆိကမိၣ်ကျဲမ့ၢ်တထံၣ်, ဒီပုၢ်ဒီဝဲၢ်တံၤဖိသကိးဖိ ခိၣ်နၢ်သရူးသရၣ်သ့ၣ်တဖၣ် ယတဲဘၣ်သုညါလီၤ. အဝဲန့ၣ်သုဒွးဘၣ်လီၤ. ယမ့ၢ်တဲပာ်က့ၤသုဒ်လဲၣ်န့ၣ်, အဃိန့ၣ် ကမၤဒၣ်ဝဲ ကအိးဒၣ်ဝဲ ကလဲၤဒၣ်ဝဲ ကတဲဒၣ်ဝဲ ပျဲတဲအီၤ, တဲဖံးညၣ်တလီၤတဲာ်တၢ်ဂ့ၢ်ကီဒိၣ်ဘၣ်. ခရံာ်ဖိန့ၣ် ကွၢ်လၢနကတဲအီၤ ဒ့မုၢ်စကါမူနတဲ, တဲလၢတၢ်ကူၣ်သ့အိၣ်တၢ်သးဆးအိၣ်နၤ, ကွၢ်လၢနကတဲဝံဒီးနခိၣ်တဲ ဆၢကတီၢ်မ့ၢ်ဘၣ်ဘျီန့ၣ်န့ၣ် နသ့ၣ်ညါဘၣ်လီၤမး ပှၤကညီတဂၤအၢထဲလဲၣ်ဂ့ၤထဲလဲၣ်. ယဲယတဲနၤ တမ့ၢ်လၢယသူၣ်က့ၣ်သးက့ၤသူၣ်ဆါသးဆါနၤဘၣ်နီၤ. ယတဲနၤသ့က့ၤ ယပာ်လုၢ်ပာ်ပှ့ၤနၤယလီၤ. နကဲပိာ်မုၣ်တဂၤစ့ၢ်ကီး နကဲမိၢ်တဂၤဒီး ယပာ်လုၢ်ပာ်ပှ့ၤနၤလီၤ. ယတတဲနၤတၢ်တၢ်သီပူၤဘၣ်. ယကလဲၤကိးနမံၤထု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 န့ၣ် ယတကိးဘၣ်. ဘၣ်ဆၣ်န့ၣ်နကိးယမံၤကိးဘၣ်နီၤ, နကိးကွၢ်နကိးလီၤနဟူ တၢ်ဂ့ၢ်ကီဒိၣ်ဘၣ်ယၤန့ၣ်, ဘ့ၣ်တီၢ်လံ, ကၠီဝဲကၠီဘ့ၣ်တီၢ်လံနဟူ, ဘ့ၣ်မ့ၢ်တတီၢ်ဘၣ်တလီၤလၢ social media ပူၤဘၣ်. ဘ့ၣ်တီၢ်လံနးန့ၣ်လီၤသးသ့လံအဃိန့ၣ် နုာ်လီၤလၢ social media ပူၤ. အဝဲန့ၣ်ယတဲနၤပျီပျီဖိလီၤ. တၢ်ဂ့ၢ်ကီဒိၣ်ဘၣ်. ဘၣ်ဆၣ်န့ၣ်ယၤယတဲန့ၣ် ယကဘၣ်ကွၢ်အံၤလၢယဟံၣ်ဖိဃီဖိယဖိယလံၤသ့ၣ်တဖၣ်အဂီၢ်, ခါဆူမဲာ်ညါကဘၣ်ဒိၣ်ထီၣ်ထီထီၣ်အဃိန့ၣ် ယဆိကမိၣ်ထံညါလီၤ. ယကဆှၢသးတၢ်သ့ၣ်တဖၣ်လီၤ. ယက့ၤကွၢ်အံၤလၢဖိဒံဖိသၣ်သူၣ်ကၢ်သးဘီသ့ၣ်တဖၣ် ကဒိကနၣ်ယတၢ်ကအိၣ်ယံၤ, အဃိန့ၣ် ကလူၤကနၣ်ဝဲဒၣ်ယတၢ်ပဲာ်ထံနီၤဖးသ့ၣ်တဖၣ်ကအိၣ်ယံၤ, အဃိန့ၣ် ယလူၤသ့ၣ်တဖၣ်န့ၣ်လီၤ. ယတလူၤလၢပှၤဟဲ comment လၢအဂ့ၤအဝါလၢ ယကဘၣ်လဲၤတဲပှၤဝဲန့ၣ် အၢသီသီတၢ်သ့ၣ်တဖၣ်ယတလူၤဘၣ်. ပလိၣ်ဘၣ်တၢ်ဃူတၢ်ဖိး ပလိၣ်ဘၣ်တၢ်အဲၣ်တၢ်ကွံလီၤ. အဃိန့ၣ် ယကွၢ်အံၤတၢ်ကိးကပၤဒဲးလီၤ. တမ့ၢ်လၢယအဲၣ်ဒိးလူၤဖဲယသးတဂၤဘၣ်. ယမ့ၢ်လူၤဖဲယသးတဂၤ ယမ့ၢ်တဲဖဲယသးတဂၤ တၢ်ကတိၤယကတိၤဘၣ်ဒီဒူၣ်. ယတဲနၤပျီပျီဖိလီၤအဝဲန့ၣ်, တမ့ၢ်ပှၤကညီဖိဒ်သိးလီၤ. နာ်က့ဖဲနတၢ်သ့ဒီး နတၢ်ကူၣ်သ့ဒီးတၢ်သးဆးအိၣ်အသိးန့ၣ် တဲအီၤ, တၢ်ဂ့ၢ်ကီဒိၣ်ဘၣ်. အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ကွၢ်ဒဲးနီၤ, ဆိကမိၣ်အီၤ လၢယဂဲၤဆၢထၢၣ်ခဲ တမ့ၢ်လၢယဂဲၤဆၢထၢၣ်တက့ၢ်ဘၣ်. ပဂဲၤဆၢထၢၣ်လၢအပဂဲၤဆၢထၢၣ်တဲဒၣ်န့ၣ် ဖးယံာ်လံယတဲဒၣ် တမ့ၢ်ယတဲဒၣ်သီသီဖိခဲတမ့ၢ်ဘၣ်. မ့ၢ်တဲတၢ်ကတိၤလၢယစးဒီးတဲလၢ 2016 န့ၣ် ဒွးဝဲ, လဲၤတစဲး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 , ဖဲန့ၣ်ဆၢကတီၢ်ယမၤလၢ Facebook လီၤ. ယမ့ၢ်ယဆူၣ်ယတအိးထီၣ်ဘၣ်. အဃိန့ၣ်ဟီဒီး ပဒွးလၢပဂုာ်ကျဲးစၢးတၢ်ဃူတၢ်ဖိးအပတီၢ်, ဘၣ်ဆၣ်န့ၣ်တန့ၢ်ဘၣ်ပသ့ၣ်ညါလံ. အဃိန့ၣ် 2024 ထီၣ်လီၤပတူၢ်ဆူလံ. ဖဲလၢနတၢ်ကူၣ်သ့နတၢ်သးဆးအိၣ်ဒီး ဖဲလၢပှၤဟ့ၣ်ကူၣ်ဟ့ၣ်ဖးနၤသ့ၣ်တဖၣ်နာ်က့ဒီး ကကဲထီၣ်လၢနတၢ်ဂံၢ်တၢ်ဘါ ကဲလၢပှၤအါဒံအဂၤတၢ်ဂံၢ်တၢ်ဘါအဂီၢ်န့ၣ်ဒီး ဂုာ်ကျဲးစၢးတဲအီၤ. နတဲနာ်က့ယၤ နကၠီဝဲလီၤပှီၢ်တန့ၢ်ဘၣ်နီၤဝဲ, ကၠီဝဲကၠီဘ့ၣ်တီၢ်လံဒၣ်ပှၢ်လံကဲ. အဃိန့ၣ် ကွၢ်လၢနတၢ်ကူၣ်သ့အိၣ် နတၢ်ဆိကမိၣ်အိၣ်ဒီးတဲလၢဂ့ၤကတၢၢ်အီၤ ဂုာ်ကျဲးစၢးအီၤနီၤဝဲ. ပဝဲန့ၣ် ပကတူၢ်ဆူဘၣ်စၢၤဒီးဝဲ, တဘၣ်နီတမံၤဘၣ်. စးထီၣ်န့ၣ်ဆူမဲာ်ညါန့ၣ် ခရံာ်ကတူၢ်ဆူ, မ့ၢ်ဘၣ်ဃးလၢတၢ်ဒုးတၢ်ယၤလၢကလံၤကျါလၢကီၢ်ချၢသ့ၣ်တဖၣ်န့ၣ် ခရံာ်ကတူၢ်ဆူဘၣ်စၢၤဒီးဝဲ. မ့မ့ၢ်လၢထံလီၢ်ကီၢ်ပူၤဟီဒီး ခရံာ်ကဟံးလၢအနၢၤလီၤမး ခါဆူမဲာ်ညါန့ၣ်. ကြၢးနၢ်ပၢၢ်သ့လီၤနီၤ တဲပာ်နၤပှဲၤလီၤ. ဆၢဂ့ၤဆၢဝါပှၤကလုာ်ပှၤကညီဖိတဂၤဒီးကိးဒံနီၢ်ဂၤဒဲး သုမၤနၢၤအီၤကဲပူၤဖျဲးတၢ်ခိၣ်ဆူကနၣ်အံၤ, အဝဲန့ၣ်မ့ၢ်ဝဲဒၣ်ခရံာ်တၢ်ဆၢဂ့ၤဆၢဝါပှၤသုလီၤ. အိၣ်ဆူၣ်အိၣ်ချ့ bye bye.